ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကညီဖိဒီခိၣ်ဒီဖျၢၣ် မၤသူခိၣ်ဆူၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ အီၣ်ကိးအီၣ်ပှဲၤ အိၣ်ဃူအိၣ်ဖိး မ့ၢ်ယတၢ်မံလါယတၢ်ဆၢဂ့ၤန့ၣ်လီၤ. လၢဆၢကတီၢ်နၣ်ရံၣ်ခဲအံၤ ကဟဲတဲလီၤ တၢ်တစဲးဖိမး မၤ video ဖုၣ်ကိာ်တစဲးဖိ ကတိၤဘၣ်ဃးလၢအဝဲတၢ်ကစီၣ်သ့ၣ်တဖၣ်န့ၣ်လီၤမးနီၤ. လီၤဆီဒၣ်တၢ်ဒီပုၢ်ဝဲၢ်မိၢ်ပၢ်သရၣ်သမါတံၤသကိးလၢအမၤတၢ်ကစီၣ်သ့ၣ်တဖၣ်န့ၣ် ပာ်သူၣ်ပာ်သးနီၤ. ဘၣ်မနုၤအဃိလဲၣ်န့ၣ် ဆၢကတီၢ်ခဲခဲအံၤန့ၣ် ဒုၣ်ဒါသ့ၣ်တဖၣ်န့ၣ် အဒိပှၤလၢပြံယၤတၢ်ဒုးလၢဘၣ်ဃးလၢတၢ်ကစီၣ်န့ၣ်လီၤ. အဃိန့ၣ်န့ၣ် အထံၣ်ဒီးအသ့ၣ်ညါဝဲလီၤ ဒုၣ်ဒါန့ၣ် အဝဲဒုးပှၤလၢတၢ်စုတၢ်ကဝဲၤန့ၣ် ဒုးပှၤတန့ၢ်ဒီးတညီဘၣ်. အဃိန့ၣ်န့ၣ် ဒုးဝဲပှၤလၢတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးသုဝဲသ့ၣ်န့ၣ် တအိၣ်မံခ့မံသုပ့ၤဘၣ်နီၤ. ဒီးမ့မ့ၢ်ဆါတနံၤညါ ပှၤကညီန့ၣ် ကးပြါဒီးပယီၤအိၣ်, ပယီၤကးပြါဒီးပှၤကညီအိၣ်လီၤ. အဃိသတးန့ၣ်န့ၣ် ပှၤကညီအဂ့ၢ်န့ၣ် မ့ၢ်ကဲထီၣ်ပဒုၣ်ပဒါန့ၣ် မ့ၢ်ဒၣ်ပဒုၣ်ပဒါလီၤမးနီၤ. အဃိန့ၣ် ပဘၣ်ပာ်သူၣ်ပာ်သးနီၤ. ဒီးလၢပှၤမၤတၢ်ကစီၣ်သ့ၣ်တဖၣ်အကျါန့ၣ်န့ၣ် အဝဲရ့ဒိၣ်ကတၢၢ်လီၤ. ဘၣ်မနုၤလၢ အတနီၤနီၤဒ်အံၤ အဝဲထံၣ်ဝဲအံၤ ပှၤကွၢ်ယတၢ်ကစီၣ်အါ ပှၤနာ်န့ၢ်ယၤအါ ပှၤလဲၤန့ၢ်ယၤအါ တၢ်သ့ၣ်တဖၣ်အံၤန့ၣ်န့ၣ် အိၣ်ကဲဃဲၤလီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါနာ်က့န့ၣ် အဝဲခိးကွၢ်ကၠူၣ်လီၤနီၤ. တဲပဒုၣ်ဒါစံးတၢ်န့ၣ် အကတိၤပှၤကညီကျိာ် ကတိၤပိာ်ဖိစီၤဖိကျိာ်လီၤ. အဃိန့ၣ်န့ၣ် အဝဲ ကကွၢ်ဝဲ ကကွၢ်ဘျီဒီး ဒီး ကဃုလူၤရ့ဒီးပှၤသ့ၣ်တဖၣ်န့ၣ်မးနီၤ. ပှၤလၢအမၤတၢ်ကစီၣ်လၢပှၤကွၢ်အါ ပှၤလဲၤအါ ပှၤဆဲးအါသ့ၣ်တဖၣ်န့ၣ်, ဒီးဖဲန့ၣ်န့ၣ် ကတဲလၢ ကဆှၢတၢ်ကစီၣ်ဒ်သိးလၢ တၢ်ကစီၣ်လၢအတဒုးဃူဒုးဖိးတၢ်ဘၣ်, တၢ်ကစီၣ်လၢ ဒုးအ့ၣ်လိာ်ဆိးက့တၢ်န့ၣ်လီၤ. အဃိဒၣ်န့ၣ် ပကြၢးပာ်သူၣ်ပာ်သး တနီၤနီၤကထဲးန့ၢ်သု message ဘိတဂၤန့ၣ် ကန့ၣ်ကန့ၣ်ကန့ၣ် ခဲခဲအံၤ, စ့ယၤတဂၤန့ၣ် တၢ်အိၣ်သးတၢ်ဖံးတၢ်မၤကန့ၣ်ကန့ၣ် ခဲအံၤ, တၢ်တကရူၢ်န့ၣ် ခဲခဲအံၤ အတၢ်ဟူးတၢ်ဂဲၤကန့ၣ်ကန့ၣ်, ဘၣ်ဆၣ်သနာ်က့န့ၣ်န့ၣ် တချုးလၢ ပပျဲလီၤ ပကတိၤလီၤန့ၣ် ဃုထံၣ်သ့ၣ်ညါလီၤတံၢ်လီၤဆဲး, ပှၤသးပှၢ်တဲဝဲ အီၣ်အူသူၣ်ကတိၤဆိကမိၣ် ကတိၤလၢခွံၣ် ကနၣ်လၢခွီၣ်, အဃိန့ၣ်န့ၣ် တၢ်သ့ၣ်တဖၣ်ပကြၢးပာ်သူၣ်ပာ်သး, မ့ၢ်သ့န့ၣ် တၢ်ဂ့ၢ်တခါတခါ တၢ်ကစီၣ်တခါတခါ ပှၤဟဲဆှၢန့ၢ်သုန့ၣ် မ့ၢ်ကၠီၤသူမတဂၤလဲၣ် ကၠီၤဝါမတဂၤလဲၣ်, ဃုထံၣ်သ့ၣ်ညါအီၤ စးထီၣ်လၢအဂံၢ်ခီၣ်ထံးတုၤလၢအကၠီၤ အဃိန့ၣ်တနီၤနီၤန့ၣ် တသ့ၣ်ညါပှၤ ပှၤဆှၢန့ၢ်အီၤတၢ်ကစီၣ်လီၤဒီး ပှၤ သ့ၣ်ညါ အဝဲဆိကမိၣ်လီၤသးအါယၤအံၤ ပှၤလဲၤယၤအါ ပှၤစဲးယၤအါ ပှၤဆှၢန့ၢ်ယၤတၢ်ကစီၣ် ပှၤဟဲတဲတၢ်ကျါဒီး ဘၣ်မၤလီၤနၤ ပှၤ အဝဲကွၢ်လီၤသးဒ်သိး ပှၤနာ်န့ၢ်အီၤလိၤလိၤဘၣ်လိၤလိၤ မၤသးဒ်သိး အဝဲလံလိၤလိၤ သးကမီၤလိၤလိၤ ကပျၢ်ကယၤ ထံသးတန့ၢ်လၢၤဘၣ် ဆိကမိၣ်တချုးလၢၤဘၣ် ဟးသံကွၢ်သ့ၣ်ဒီးတချုးအပျၢ်လီၤလံ ကန့ၣ်အိၣ်မး ဘၣ်မနုၤအဝဲတၢ်သ့ၣ်တဖၣ်လီၤပျံၤဒိၣ်ကတၢၢ်လီၤ. တၢ်လၢ အကဲဝဲဒၣ် တၢ်ဒုးလၢတၢ်ကစီၣ်န့ၣ် အဟဲဘၣ်နဘ့ၣ်နကုန့ၣ် အတဆါဘၣ်. တုၤနကနၣ်ဘျီန့ၣ် အဝဲ မ့မ့ၢ်တၢ်ကတိၤလၢအတမၤမုာ်နၤ ဘၣ်ဒိဆါလၢနသး အဃိန့ၣ် အဝဲမၤလီၤစှၤ ပှၤသးတၢ်အဲၣ် သးတၢ်ဂံၢ်တၢ်ဘါ သးတၢ်ဃူတၢ်ဖိးလီၤ. ပကြၢးဃုထံၣ် ဃုသ့ၣ်ညါ ဆိကမိၣ်လီၤတံၢ်လီၤဆဲး အဃိန့ၣ်န့ၣ် မ့ၢ်တၢ်ရ့ဒိၣ်နီၢ်ကီၢ်လီၤ. ဘၣ်မနုၤလဲၣ်န့ၣ် အကဲဝဲမုၢ်မဆါတနံၤညါ ဒုၣ်ဒါန့ၣ် တအိၣ်မံခ့မံသပ့ၤဘၣ်, ဒုးပှၤလၢကျဲဘိဘိလီၤမးနီၤ. အဃိန့ၣ်န့ၣ် ပကတဲယၤလဲၣ် တၢ်တခါအံၤဒ်သိးလၢဟဲအိၣ်ထီၣ်လၢယပူၤ, ဘၣ်မနုၤလဲၣ် ယထံၣ် ယနၢ်ဟူလၢယနၢ် ယထံၣ်လၢယမဲာ်နီၤ တၢ်ကစီၣ်သ့ၣ်တဖၣ်န့ၣ် တနီၤနီၤန့ၣ် ကဲတၢ်ကလီလီၤ. တဲလိာ်သးဆါဆါဘျါဘျါ ဘၣ်ဆၣ်သနာ်က့န့ၣ် နက့ၤဃုထံၣ်က့ၤဃုသ့ၣ်ညါက့ၤတဆီတဆီ မ့ၢ်တၢ်ကလီကလီလီၤ. ဘၣ်ဆၣ်သနာ်က့ကဲထီၣ်က့ၤ တၢ်တဃူတဖိး တၢ်လီၤမုၢ်လီၤဖးဖးဒိၣ်လံ လၢပှၤကညီကျါကဒဲကဒဲန့ၣ်, အဃိန့ၣ်န့ၣ် မ့ၢ်တၢ်လီၤဘၣ်ယိၣ်ဒိၣ်ကတၢၢ်လီၤ. အဃိန့ၣ်န့ၣ် ပကြၢး မ့ၢ်သ့န့ၣ်န့ၣ် မၤဃူမၤဖိးလိာ်က့ၤပသး, ကတိၤဟ့ၣ်ဂံၢ်ဘါလိာ်က့ၤပသး, တိစၢၤမၤစၢၤလိာ်က့ၤပသး, တၢ်ကစီၣ်လၢအကဲ မ့မ့ၢ်တၢ်ကစီၣ်လၢအဒုးအ့ၣ်လိာ်ဆိးက့တၢ် ဒုးလီၤမုၢ်ပှဲၤပြီတၢ်, ကၠီၤတူတဲဆါကၠီၤဝါ, ကၠီၤဝါတဲဆါကၠီၤတူ, ကၠီၤဘီတဲဆါကၠီၤဂီၤ, ကၠီၤဂီၤတဲဆါကၠီၤဘီ, တၢ်ဒ်န့ၣ်သ့ၣ်တဖၣ်န့ၣ် အကဲဝဲဒၣ်ဝဲ တၢ်ဂံၢ်တၢ်ဘါ လီၤစှၤလၢပပှၤကလုာ်ကညီဖိအကျါန့ၣ်လီၤ. တၢ်ဘျုးလီၤ. မ့ၢ်ဘၣ်ဒီးဟံးန့ၢ်, မ့ၢ်တဘၣ်ဒီးဟံးန့ၢ်တဂ့ၤ.